ယူၤ, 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 ယူၤ. က့ၤန့ၣ်ပနၢ်စုန့ၣ်, လံ, ဖဲဝးလီၤစၢ်ကံဝဲလၢအစု, နတဝီလၢအံၤ, ကဲကီး, တၢ်နုာ်လုၢ်ဘိတၢ်မ့ၢ်ကီး, ကဲကီးလီၤလီၤ, ကဲကီးလီၤလီၤ, ယိၤ, ဘၣ်ပနဲ, တၢ်ချဲချီဧၢ ယအီၣ်ပနၢ်တခါအံၤ ယအီၣ်ပနၢ်စုန့ၣ်, လၢဘၣ်ကလၢ် လၢနၤဒ့ခံ လၢနၤဒ့ခံလီၤကၠီလံ, ကဒီဖိမိၢ်ဟ့ၣ်ဂၤဒ်, အလီၤကၠီ တၢ်ဖု, အဲၣ်လဲၤသးဖုထူဖးမူကၠနး, လၢအခိၣ်သၣ်လိၤန့ၣ် ခိၣ်ဒီပှၢ်န့ၣ် လီၤပှ့ၤဘၣ်ပာ်ထီၣ်က့ၤလီၤန့ၣ်, ဖုလီၤစၢ်နီၢ်ကူနီၢ်ကၠၢ်န့ၣ် အပျိၢ်ခိၣ်န့ၣ်, လၢအဖိလံၤကိးဒုကိးဒု အတထံၣ်နီတဘျီဒီး မ့ၢ်အဂီၢ်ကွၢ်ကီ က့ၤဒၣ်မး, က့ၤဒၣ်မး, က့ၤဒၣ်, က့ၤဒၣ်, လံ, မၤဘၣ်တခါအံၤ,